Hello အံၤကိးဂၤဒဲး, တနံၤညါအံၤန့ၣ် လါ August အသီ 20 နီၤ, 2021 မ့ၢ်ဝဲဒၣ် Friday မုၢ်ဖီဖး, ဒီးခဲအံၤန့ၣ် သုဒိကနၣ်ဝဲဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤ. ဒီးနကွၢ်ဝဲဒၣ်ယ background န့ၣ် နသ့ၣ်ညါလီၤ ယဟဲက့ၤတုၤလၢဟံၣ်နီၤ. အဃိသတးန့ၣ် ယဟးဝဲဒၣ်ခံနွံ ယဟဲက့ၤတုၤတနံၤညါအံၤလီၤ. ဟးဖးဆူညါယတဂ့ၤ. Okay နီၤ, ခဲအံၤန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ် တၢ်ကစီၣ်အရ့ဒိၣ်အကလုာ်ကလုာ်လၢအမ့ၢ်ဝဲဒၣ်နီၤ, အဝဲန့ၣ်တၢ်ဒုးတၢ်ယၤလၢကညီကီၢ်စဲၣ်ပူၤ ဒီးကီၢ်ပယီၤတၢ်အိၣ်သးလၢအရ့ဒိၣ်သ့ၣ်တဖၣ်နီၤ, ဒီးပကလဲၤဝဲဒၣ်လၢအဆိကတၢၢ်တခါန့ၣ်နီၤ, မ့ၢ်ဝဲဒၣ် တၢ်ဒုးလၢအဝဲန့ၣ် KNDO တၢ်ဒုးန့ၣ်နီၤ, တဲဒၣ်ပယီၤသုး ဒီးပယီၤသုးအထွံၣ်နၢခီၣ်လီၢ် BGF သ့ၣ်နီၤ, အဝဲသ့ၣ်ခးကမၣ်လိာ်သးနီၤ. အဃိသတးန့ၣ်နီၤ, အတဲဝဲဒၣ်အသံဝဲဒၣ်တယၤန့ၢ်ဝဲဒၣ် 23 ဂၤဘၣ်နီၤ. ပကဒိကနၣ်စၢ်ဝါတၢ်ကစီၣ်ဝဲန့ၣ်နီၤ, ဒီးတၢ်ကစီၣ်ဝဲန့ၣ်န့ၣ်နီၤ, တၢ်ပာ်ဖျါထီၣ်တဲဒၣ်လၢနီၤ, အဝဲန့ၣ် လၢ KNU နီၤ, တၢ်ပၢသုးက့ယဲၢ်တၢ်လီၢ်ဖဲန့ၣ်ဒၣ်ဝဲနီၤ, ပယီၤသုးလၢအဟဲထီၣ်ဝဲဒၣ်သ့ၣ်တဖၣ်နီၤ, အပျဲၢ်လၢအမ့ၢ်ဝဲဒၣ် BGF ယမ့ၢ်ကွဲးကမၣ် အပျဲၢ်လၢဒၣ် အမ့ၢ်ဒၣ် BGF သ့ၣ်တဖၣ်နီၤ, ဒီး KNDO တဖၣ်န့ၣ်နီၤ, လၢလါအီကူး 19 သီဟါလီၤခီန့ၣ်နီၤ, အဝဲသ့ၣ်ဘၣ်ဆၢမဲာ်လိာ်သးနီၤ, တၢ်ဒုးကဲထီၣ်ဝဲဒၣ်နီၤ, ဒီးပယီၤသုးဒီး BGF သ့ၣ်တဖၣ်န့ၣ်နီၤ, အဝဲန့ၣ် အခးကမၣ်လိာ်ဝဲဒၣ်သးလၢ RPG နီၤ. အဃိသတးန့ၣ်နီၤ, ပယီၤသုးဒီး BGF ဒၣ်ဝဲခးကမၣ်လိာ်သးလၢ RPG ဒီး BGF နီၤ, အဝဲန့ၣ် အတဲဝဲဒၣ်မ့ၢ်နီၤ, အသံဝဲဒၣ်မ့ၢ်နီၤ, ခံခီကပၤလၢာ်မ့ၢ်နီၤ, ကသံဝဲဒၣ် 23 ဂၤညါနီၤ. အဝဲန့ၣ် KNDO တၢ်ကစီၣ်ဂံၢ်ခီၣ်ထံးဒၣ်ဝဲပာ်ဖျါထီၣ်ဝဲဒၣ်နီၤ. ဒီးတဲဒၣ်လၢတၢ်ခံန့ၣ် တၢ်ဒုးဖဲန့ၣ် ပယီၤသုးတပၤနီၤ, တၢ်ခွဲမူနီၤ, ပာ်ဃုာ်စ့ၢ်ကီးဝဲဒၣ် 23 ဂၤဘျဲၣ်နီၤ, သံဝဲဒၣ်နီၤ, BGF ဒီးပယီၤသုးသ့ၣ်တဖၣ်နီၤ, အဝဲသ့ၣ်ခးကမၣ်လိာ်ဝဲဒၣ်သးလၢ RPG နီၤ. ဒီးတဲဝဲဒၣ်အဝဲသ့ၣ်တၢ်လီၢ်ဖဲန့ၣ်န့ၣ်နီၤ, အပှၤသံကၠိၣ်သ့ၣ်တဖၣ်န့ၣ် ပူထီၣ်သးနီၤ. အဃိသတးန့ၣ် BGF သ့ၣ်တဖၣ်နီၤ, ပှၤတဲလံနီၤ, နမၤကမၣ်ဝဲဒၣ် နပှၤကလုာ်နီၤ, နက့ၤမၤသံနပှၤကလုာ်န့ၣ်နီၤ, နသွၣ်ခိၣ်တအိၣ်ဘၣ်နီၤ. အဃိသတးန့ၣ်နီၤ, အဝဲသ့ၣ်ခးကမၣ်လိာ်သးနီၤ. ဒီးလၢလါအီကူး 18 သီအနံၤန့ၣ်နီၤ, ပယီၤသုး ညၣ်တဃိ ကိးဝဲဒၣ်ညၣ်တဃူကၠိဧါ, ညၣ်တဃူကၠိ အဝဲန့ၣ် အဝဲသ့ၣ် အစခန်းမ့ၢ်နီၤ, ဖဲန့ၣ်စ့ၢ်ကီး အဝဲသ့ၣ် အပှၤသုးဖိခံဂၤန့ၣ်နီၤ, လဲၤစံၣ်ဃီၤဝဲဒၣ်လၢသူမှဲကျိတပၤန့ၣ်နီၤ, လၢယိၤကီၢ်တပၤလၢသူမှဲထးသဝီဖဲန့ၣ်နီၤ, ဒီးတဲဒၣ်အဝဲန့ၣ် ယိၤသုးအီၤဒ်မၤန့ၢ်ဒၣ် ပယီၤသုးအသုးဖိခံဂၤန့ၣ်ဒီး က့ၤဆှၢကဒါက့ၤဝဲဒၣ်နီၤ. အဃိသတးန့ၣ် တၢ်ကစီၣ်မုၢ်တမံၤန့ၣ်နီၤ, BGF ဒီးပယီၤသုးခးကမၣ်လိာ်သးသံဝဲဒၣ် 23 ဂၤနီၤ, အဝဲန့ၣ်. ဒီးဆူညါတခါန့ၣ်နီၤ, လၢလါ August အပူၤဒၣ်ဝဲလၢ KNU တၢ်ပၢပူၤန့ၣ်နီၤ, တၢ်ဒုးကဲထီၣ်ဝဲဒၣ်တဘျုးဘျီညါနီၤ, ဒီးတၢ်ဒုးကဲထီၣ်ဝဲဒၣ်တဘျုးဘျီဝဲအံၤန့ၣ်နီၤ, အဲၣ်ဒိးတဲပျးဝဲဒၣ်အဂ့ၢ်အကျိၤတစဲးနီၤ. လၢ KNU နီၤ, သုးက့တၢတၢ်လီၢ်ဒၣ်ဝဲနီၤ, လါ August ဒီးလါဃၣ်ဃၣ်ညါန့ၣ်နီၤ, တၢ်ဒုးကဲထီၣ်ဝဲဒၣ်တဘျုးဘျီညါမ့ၢ်နီၤ, ဒီး KNU သုးက့ယဲၢ်အပူၤစ့ၢ်ကီးနီၤ, အဝဲန့ၣ် တၢ်ဒုးကဲထီၣ်စ့ၢ်ကီးဝဲဒၣ်နီၤ, ကိးနံၤဒဲးဃၣ်ဃၣ်နီၤ, လၢလါ August 1 သီအနံၤနီၤ, တုၤဝဲဒၣ်လၢ 14 သီအနံၤန့ၣ်နီၤ, တၢ်ဒုးဖးဒိၣ်မ့ၢ်ဂ့ၤ တၢ်ဒုးဖိဆံမ့ၢ်ဂ့ၤ ကဲထီၣ်ဝဲဒၣ်တဘျုးဘျီနီၤ, ဒီးဖဲန့ၣ်န့ၣ်နီၤ, ပယီၤသုးလၢအသံဝဲဒၣ်အကျါန့ၣ် ပာ်ဃုာ်စ့ၢ်ကီးဝဲဒၣ် ပှၤလၢအဆီၣ်ထွဲလၢအမ့ၢ်ဒၣ် ပျူစောထီး သ့ၣ်တဖၣ်နီၤ, ဒီး ပျူစောထီး န့ၣ်နီၤ, ကဲဝဲဒၣ်အဝဲန့ၣ် ပယီၤသုးဒၣ်ဝဲနီၤ, ဖဲလၢ PDF အိၣ်ထီၣ်နီၤ, PDF န့ၣ်နီၤ, People Defense Force လၢအကဲဒၣ် ကီၢ်ပယီၤပှၤကမျၢၢ်သ့ၣ်တဖၣ်နီၤ, လၢအလီၤဆီဒၣ်တၢ်မ့ၢ်ဒၣ် Gen Z သူၣ်ဘီၣ်သးစၢ်သ့ၣ်တဖၣ် ဖီၣ်ထွဲဒၣ်တၢ်စုကဝဲၤလၢကဒီသဒၢဒၣ်ပှၤကမျၢၢ်န့ၣ်နီၤ, ဖဲန့ၣ် ပှၤလၢအဆီၣ်ထွဲဒၣ်ပယီၤသုးမ့ၢ်ဂ့ၤနီၤ, ဒီးပယီၤသုးခိၣ်လၢအမ့ၢ်ဝဲဒၣ်နီၤ, ခ့ၣ်ညိၣ်နီၤ, သးမံညီၤခ့ၣ်ညိၣ်မ့ၢ်ဂ့ၤ အဝဲသ့ၣ်ဒုးအိၣ်ထီၣ်ဝဲဒၣ် ပျူစောထီး ကရၢနီၤ, လၢအဝဲဟ့ၣ်လီၤဝဲဒၣ်အဝဲသ့ၣ်လၢတၢ်စုကဝဲၤသ့ၣ်ဒီးမၢဝဲဒၣ်ကွၢ်လၢအအဲၣ်ဒိးမးနီၤ, အဃိသတးန့ၣ် ပှၤသ့ၣ်တဖၣ်စ့ၢ်ကီးလဲၤဒုးတၢ်အကျါန့ၣ်နီၤ, သံစ့ၢ်ကီးဝဲဒၣ်နီၤ, ဒီး တၢ်ဒုးကဲထီၣ်ဒၣ်လၢလါ August 1 သီအနံၤန့ၣ်နီၤ, ပယီၤသုးန့ၣ်သံဝဲဒၣ်လွံၢ်ဂၤနီၤ, ဒီးဘၣ်ဒိဝဲဒၣ်ဃုဂၤ, လါ August 8 သီအနံၤစ့ၢ်ကီး ပယီၤသုးန့ၣ်သံဝဲဒၣ်သၢဂၤနီၤ, ဘၣ်ဒိဝဲဒၣ်လွံၢ်ဂၤ, ဒီးလါ August 12 သီအနံၤန့ၣ် ပယီၤသုးသံဝဲဒၣ်သၢဂၤ ဘၣ်ဒိဝဲဒၣ်သၢဂၤ, အဝဲန့ၣ် KNU သုးက့တၢဒၣ်ဝဲပာ်ဖျါထီၣ်ဝဲဒၣ်, ဒီးတကးဒံးဘၣ်နီၤ, လၢ 12 သီအနံၤန့ၣ်နီၤ, လၢအဝဲန့ၣ် သုးက့တၢဒၣ်ဝဲနီၤ အဖွဲ့နီၤ တဲဝဲဒၣ်လၢ အလဲၤခးဝဲဒၣ် ပျူစောထီး အဖွဲ့စ့ၢ်ကီးနီၤ, ဒီး ပျူစောထီး အဖွဲ့ဒၣ်ဝဲနီၤ လီၤဝဲဒၣ်ခံဂၤနီၤ, ဒီးသုးက့တၢခီပၤန့ၣ်နီၤ တၢ်ဘၣ်ဒိဘၣ်ထံးတအိၣ်ဝဲဒၣ်ဘၣ်နီၤ. လၢ August 13 သီအနံၤန့ၣ်နီၤ ပယီၤတၢ်ဒုးကဲထီၣ်ဒီးပယီၤသုးပာ်န့ၣ်သံဝဲဒၣ်တဂၤ ဘၣ်ဒိဝဲဒၣ်တဂၤ ဒီးသိလ့ၣ်ဟးဂီၤဝဲဒၣ်တခိၣ်နီၤ, အဝဲန့ၣ်တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ. ဒီးလၢနံၣ်အဂၤသ့ၣ်တဖၣ်စ့ၢ်ကီးနီၤ တၢ်ဒုးအိၣ်ဝဲဒၣ်နီၤ, ဒီးတၢ်ဟးဂူာ်ဟးဂီၤသ့ၣ်အိၣ်စ့ၢ်ကီးဝဲဒၣ်. အဝဲန့ၣ်သုးက့တၢတၢ်ကစီၣ် ဂ့ၢ်ခီၣ်ထံးဒီးပာ်ဖျါထီၣ်ဝဲဒၣ်န့ၣ်လီၤနီၤ. ဒီးပယီၤသုးသ့ၣ်တဖၣ်အံၤန့ၣ် သံသံဒီးတလၢာ်နီတဘျီဘၣ်. သုနီၣ်ဘၣ်ဒံးဧါ လၢပဖိသၣ်ခါန့ၣ် ပကွၢ်ဝဲဒၣ်ပယီၤတ့ဝဲဒၣ်တၢ်ဂီၤမူလၢအဒုးဝဲဒၣ် ကပၤန့ၣ်န့ၣ်ဧါ, ခးလဲၤလူၤကပၤသံ ကပၤဟဲက့ၤထီၣ်နီၤ, ကပၤအၢသီသ့ၣ်တဖၣ်သံဒီးဟဲက့ၤထီၣ်သံဟဲက့ၤထီၣ်, အဝဲအံၤစ့ၢ်ကီးကမ့ၢ်န့ၣ်လီၤ. ပယီၤသုးသ့ၣ်တဖၣ်န့ၣ်နီၤ တၢ်ယါလဲၤလူၤဘၣ်ဆၣ်ဒီးနီၤ တလၢာ်ဒံးဘၣ်နီၤ, ဘၣ်ဆၣ်ဒီးနီၤ တၢ်ကစီၣ်အဂၤလၢကီၢ်ပယီၤအပူၤနီၤ လၢအပာ်ဖျါထီၣ်ဝဲဒၣ်လၢပယီၤသုးမုၢ်ဒိၣ်အပူၤစ့ၢ်ကီးနီၤ တၢ်ဟးဂူာ်ဟးဂီၤနီၤ တၢ်လီၤမုၢ်လီၤဖးဒီး အဝဲန့ၣ်သုးမုၢ်သံၣ်ဘိလၢဟးဖးကွံာ်ဝဲဒၣ်နီၤ သုးမုၢ်လၢအအၢသီအံၤအိၣ်စ့ၢ်ကီးဝဲဒၣ်နီၤ. ဒီးဖဲအံၤန့ၣ်နီၤ တဲဒၣ်လၢ ပယီၤသုးဒၣ်ဝဲဟံးန့ၢ်ဒၣ်တၢ်စိကမီၤဝံၤဃုလၢ်လီၢ်ခံန့ၣ်နီၤ ပယီၤသုးမ့ၢ်ဂ့ၤနီၤ ပှၤလၢအကဲဒၣ်သုးအကျါမ့ၢ်ဂ့ၤဒီး ပလံးအကျါမ့ၢ်ဂ့ၤ အကဲထီၣ်ဒၣ် CDM နီၤ CDM Civil Disobedience Movement နီၤ စံးတၢ်န့ၣ် တၢ်တဒိကနၣ်လၢၤဝဲဒၣ်အဝဲသ့ၣ်ဘၣ်ဒီး တၢ်က့ၤမၤသကိးတၢ်ဒီးပှၤကမျၢၢ်ဒီးနီၤ အဝဲသ့ၣ်ဒုးအိၣ်ထီၣ်ဝဲဒၣ် လုံခြုံရေးတပ်ဖွဲ့ နီၤ ဒုးအိၣ်ထီၣ်ဝဲဒၣ်သုးမုၢ်နံၤကအိၣ်ဝဲဒၣ် 2000 ဃၣ်ဃၣ်ညါနီၤ အဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်တၢ်ဂ့ၢ်ဝဲန့ၣ် ဒ်သိးပကသ့ၣ်ညါဘၣ်စ့ၢ်ကီးလၢ ပယီၤသုးအကိပူၤန့ၣ် တၢ်မနုၤသ့ၣ်တဖၣ်မၤအသးလဲၣ်နီၤ. ဒီးဖဲအံၤန့ၣ် တၢ်ကစီၣ်လၢ ဧရာဝတီ ဒီးပာ်ဖျါထီၣ်ဝဲဒၣ်နီၤ တဲဒၣ်လၢကီၢ်ပယီၤန့ၣ်နီၤ ပယီၤသုးဒၣ်ဝဲနီၤ ဟံးန့ၢ်ဆူၣ်တၢ်စိကမီၤဝံၤဃုလၢ်ဝံၤအလီၢ်ခံန့ၣ်နီၤ ဘၣ်တၢ်ပှၤကမျၢၢ်နီၤ ဂဲၤဆၢထၢၣ်ထီဒါတၢ်လၢအမ့ၢ်ဒၣ် CDM သ့ၣ်တဖၣ်ဒီး ပှၤလၢအနုာ်လီၤမၤသကိးတၢ်လၢအဝဲအကျါနီၤ လုံခြုံရေးတပ်ဖွဲ့ဝင် နီၤ ပှၤလၢအဟံးတၢ်ဘံၣ်တၢ်ဘၢဒီးနုာ်လီၤမၤသကိးန့ၣ် ကအိၣ်ဝဲဒၣ် 2000 ဃၣ်ဃၣ်ညါနီၤ. ဒီးအဝဲသ့ၣ်ကိးဝဲဒၣ်အမံၤလၢ ပြည်သူ့ရင်ခွင်အဖွဲ့ နီၤ ပြည်သူ့ရင်ခွင်အဖွဲ့ န့ၣ် ကဲဒၣ်နီၤ သုးမုၢ်သံၣ်ဘိနီၤ ပယီၤသုးဖိမ့ၢ်ဂ့ၤနီၤ ဒီးအဝဲန့ၣ် ပလံးမ့ၢ်ဂ့ၤလၢအဟဲနုာ်လီၤဝဲဒၣ်လၢ မၤသကိးက့ၤတၢ်လၢပှၤကမျၢၢ် ဒီးဒုးအိၣ်ထီၣ်ဝဲဒၣ်နီၤ ပြည်သူ့ရင်ခွင်တပ်ဖွဲ့ ဝဲန့ၣ်နီၤ လၢအဝဲန့ၣ် ဒီကလုာ်တၢ်ဃူတၢ်ဖိး ပဒိၣ်အဖီလာ်နီၤ NUG အဖီလာ်နီၤ အဝဲသ့ၣ်မၤသကိးဝဲဒၣ်တၢ်နီၤ. ဒီး ပြည်သူ့ရင်ခွင်တပ်ဖွဲ့ နီၤ အခိၣ် ဗိုလ်ကြီး လင်းထက်အောင် နီၤ လင်းထက်အောင် န့ၣ် တဲဝဲဒၣ် ထဲလီၤလၢပယီၤသုးဖိလၢအဟးထီၣ်ဒီးအမၤဝဲဒၣ် CDM နီၤ ဒီးအဒုးအိၣ်ထီၣ်ဝဲဒၣ်နီၤ အဝဲန့ၣ် ပြည်သူ့ရင်ခွင်တပ်ဖွဲ့ အံၤအကျါန့ၣ်နီၤ ပယီၤသုးဖိဒၣ်ဝဲန့ၣ်နီၤ အိၣ်ဝဲဒၣ် 1500 ထဲန့ၣ်နီၤ 1500 ထဲန့ၣ်နီၤ. ဒီးလၢအဝဲန့ၣ် ပလံးလၢအဟဲနုာ်လီၤဝဲန့ၣ်နီၤ ကအိၣ်ဝဲဒၣ်နီၤ 400 500 ထဲန့ၣ်ပာ်ဖှိၣ်န့ၣ်နီၤ ခဲလၢာ်အိၣ်ဝဲဒၣ် 2000 ဘျဲၣ်နီၤ အဝဲန့ၣ်ခးတယာ်ဝဲဒၣ်နီၤ. ဒီးသုးခိၣ် လင်းထက်အောင် န့ၣ် အကဲဒၣ်ပှၤစံၣ်လီၤဝဲဒၣ်သုး ဖၠၣ်စိမိၣ်နီၤ DSA အပတ်စဉ် 54 ကျောင်းဆင်း နီၤ လၢယိၤဒိၣ်ကီၢ်စဲၣ်နီၤ ခြေမြန်တပ်ရင်း အဝဲန့ၣ်နီၤ ခီၣ်ချ့သုးကျိၤလၢ 528 နီၤ 528 နီၤ အကဲဝဲဒၣ်တပ်ခွဲမှူး ကဲဝဲဒၣ်တပ်ခွဲမှူးဖဲန့ၣ်န့ၣ်နီၤ တုၤဝဲဒၣ်လၢလါအ့ဖြ့ၣ်ထီၣ်န့ၣ် အဝဲနုာ်လီၤဝဲဒၣ်လၢ CDM နီၤ. ဒီးတဲဒၣ်ပှၤလၢဟဲမၤဒၣ် CDM န့ၣ်နီၤ 2000 ဃၣ်ဃၣ် ဒီးအဝဲန့ၣ်ပာ်ဖျါထီၣ်ဝဲဒၣ်နီၤ လီၤဂာ်ဝဲဒၣ်ဒ်သိးပယီၤသုးအသုးကျိၤလွံၢ်ကျိၤဃၣ်ဃၣ်ညါနီၤ လၢအဟဲမၤသကိးတၢ်လၢပှၤကမျၢၢ်နီၤ တၢ် 2000 ဘျဲၣ်ဘျဲၣ်န့ၣ် ကအိၣ်ဝဲဒၣ်နီၤ ပယီၤသုးသုးကျိၤလွံၢ်ကျိၤဃၣ်ဃၣ်ညါနီၤ သုးမုၢ်လွံၢ်ကျိၤဃၣ်ဃၣ်ညါနီၤ ဟဲမၤသကိးတၢ်လၢပှၤကမျၢၢ်တပၤနီၤ. ဒီးတဲဝဲဒၣ်အါတက့ၢ်အဝဲသ့ၣ်န့ၣ်နီၤ မ့ၢ်ဝဲဒၣ်နီၤ တပ်သားအဆင့်နီၤ စံးတၢ်န့ၣ် ပှၤသုးဖိယိယိ တပ်ကြပ်ကြီး နီၤ ဒီးတပျ့ၤခံပျ့ၤဒ်န့ၣ်သ့ၣ် ဒုဗိုလ်မှူး ဗိုလ်မှူးအဆင့် ဒ်န့ၣ်သ့ၣ်တဖၣ် ပာ်ဃုာ်စ့ၢ်ကီးဝဲဒၣ်နီၤ. ဒီးတဲဒၣ်ပှၤလၢအဝဲသ့ၣ်ဟဲနုာ်လီၤမၤသကိးတဖၣ်န့ၣ်နီၤ အဝဲသ့ၣ်ဟဲအိၣ်ဝဲဒၣ်လၢနီၤ ကလုာ်ဒူၣ်နီၤ တၢ်ပၢၢ်ဆၢလီၢ်ကဝီၤဒၣ်ဝဲနီၤ. ဒီးခဲခဲအံၤန့ၣ်နီၤ အဝဲသ့ၣ်ထၢဝဲဒၣ်တၢ်ဂ့ၢ်တၢ်ကျိၤလၢ ပယီၤသုးလၢအဟးထီၣ်နီၤ ဒီးအနုာ်လီၤက့ၤလၢပှၤကမျၢၢ်အကျါန့ၣ် ထံအါထံအါနီၤ. ဒီးအဝဲသ့ၣ်တဖၣ်န့ၣ်နီၤ ခဲခဲအံၤန့ၣ်မ့ၢ်နီၤ အဝဲသ့ၣ်တဖၣ်မၤလိဟ့ၣ်ဝဲဒၣ်တၢ်သိၣ်လိ ဘၣ်ဃးဝဲဒၣ်လၢသုးတၢ်သိၣ်လိမ့ၢ်ဂ့ၤနီၤ ဘၣ်ဃးဝဲဒၣ်လၢတၢ်ဖီၣ်စုကဝဲၤမ့ၢ်ဂ့ၤ ဒ်န့ၣ်တဖၣ် ဟ့ၣ်ဝဲဒၣ်တၢ်မၤလိလၢ အဝဲန့ၣ် PDF သ့ၣ်တဖၣ်နီၤ ဒီးလၢတၢ်ကဒုးက့ၤဝဲဒၣ်နီၤ အဝဲန့ၣ်ပယီၤသုးမီၤစိရိၤဝဲအံၤနီၤ. အဃိသတးန့ၣ် အဝဲန့ၣ်ပာ်ဖျါထီၣ်ဝဲဒၣ်နီၤ တမ့ၢ်ထဲလီၤလၢအဝဲန့ၣ် လၢတၢ်ဒုးကဲထီၣ်လၢဒူကလုာ်နီၤ, အဝဲန့ၣ် KNU မ့ၢ်ဂ့ၤ, ဒီးလၢအဝဲန့ၣ် KIA မ့ၢ်ဂ့ၤနီၤ, SSR ဘၢၣ်စၢၤမ့ၢ်ဂ့ၤ, ဒီးအဝဲန့ၣ် ကရံၣ်နံၣ်အဘၢၣ်စၢၤမ့ၢ် ပယီၤသုးသံတကးဒံးဘၣ်နီၤ, ပယီၤသုးလၢအဟးထီၣ်ကွံာ်ဝဲဒၣ်, ဒီးအက့ၤမၤသကိးဒၣ်လၢပှၤကမျၢၢ်စ့ၢ်ကီးနီၤ, အိၣ်ဝဲဒၣ်လၢအကထိန့ၣ်လီၤနီၤ. ဒီးအဝဲတခါအံၤန့ၣ်နီၤ ကပာ်ဖျါထီၣ်ဒၣ်လၢရခၢၣ်ကီၢ်စဲၣ်ပူၤန့ၣ်နီၤ, ပယီၤသုးဒၣ်ဝဲန့ၣ်နီၤ မၤအါထီၣ်ဝဲဒၣ်နီၤ အဂံၢ်အဘါနီၤ, ဆှၢအါထီၣ်ဝဲဒၣ်သုးမုၢ်သံၣ်ဘိသ့ၣ်တဖၣ်, ဒီးပမ့ၢ်ကွၢ်န့ၣ်နီၤ စးထီၣ်ဝဲဒၣ်လၢလါ January လါ February ထီၣ်နီၤ, ပယီၤသုးမီၤစိရိၤဒီးဟံးန့ၢ်ဆူၣ်ဝဲဒၣ်တၢ်စိကမီၤဝံၤအလီၢ်ခံန့ၣ်နီၤ AA ဒၣ်ဝဲန့ၣ်နီၤ တၢ်ဒုးတၢ်ယၤဒၣ်ဝဲတအိၣ်ပသ့ဘၣ်နီၤ, ဒီးအဝဲသ့ၣ်ပာ်ဖျါထီၣ်ဝဲဒၣ်တဲဒၣ်လၢနီၤ အဝဲသ့ၣ်တဖၣ်န့ၣ်နီၤ ကျဲးစၢးကတဲာ်ကတီၤဝဲဒၣ်အသး, ဒီးတအဲၣ်ဒိးနုာ်လီၤဝဲဒၣ်လၢတၢ်ဒုးတၢ်ယၤလၢအမ့ၢ်ဝဲဒၣ်လၢနီၤ ပယီၤဒုးလိာ်သးဘၣ်နီၤ, အဲၣ်ဒိးစံးတၢ်န့ၣ်နီၤ NLD ဒီးပယီၤသုးမီၤစိရိၤနီၤ အဘၢၣ်စၢၤန့ၣ် အဝဲသ့ၣ်တဲဒၣ်လၢတအဲၣ်ဒိးနုာ်လီၤဘၣ်, ဒီးအဂၤတမံၤန့ၣ်နီၤ လၢအပူၤကွံာ်ခံနံၣ်ဃၣ်ဃၣ်ဒၣ်ဝဲန့ၣ်နီၤ ပယီၤသုးနီၤ ဒုးလိာ်သးဒီး AA န့ၣ် ဆူၣ်ဝဲဒၣ်သပှၢ်လီၤလၢခံနံၣ်အတီၢ်ပူၤ, ဖဲန့ၣ်န့ၣ် ပှၤဃ့ၢ်မှံဟးဖျိးလၢရခၢၣ်ကီၢ်စဲၣ်န့ၣ် ကအိၣ်ဝဲဒၣ်လွံၢ်ကလီၢ်ဃၣ်ဃၣ်ညါနီၤ, ဒီးပှၤသ့ၣ်တဖၣ်န့ၣ်နီၤ ပယီၤသုးမီၤစိရိၤဝဲအံၤကွဲးန့ၢ်လွဲန့ၢ် အဝဲသ့ၣ်တဲဒၣ်လၢပကဟ့ၣ်သုစ့ တဂၤယဲၢ်ကလီၢ်ဟဲက့ၤလၢသုဟံၣ်သုဃီနီၤ, ပှၤသ့ၣ်တဖၣ်အံၤတဟဲက့ၤဘၣ်, ဒီးအဝဲသ့ၣ်အိၣ်ဒံးဒၣ်ဝဲလၢနီၤ အဝဲန့ၣ်ဒဲလၢအသူၣ်ထီၣ်ဝဲဒၣ်လၢအဝဲန့ၣ် အဃ့ၢ်အိၣ်ကဒုဝဲဒၣ်အလီၢ်နီၤ, ကအိၣ်ဝဲဒၣ်လွံၢ်ကလီၢ်ဃၣ်ဃၣ်ညါ တမ့ၢ်တၢ်စှၤဘၣ်, ဒီး AA အခိၣ်နၢ်န့ၣ် တဲဝဲဒၣ်လၢနီၤ ခီဖျိလၢ COVID-19 တၢ်ဆါ, ဒီးမူခိၣ်စူၤတၢ်စူၤဒ်န့ၣ်အဃိန့ၣ် တအဲၣ်ဒိးအိးထီၣ်ဝဲဒၣ်တၢ်ဒုးမဲာ်သးဒံးဘၣ်နီၤ, အဲၣ်ဒိးစံးတၢ်န့ၣ် အဝဲသ့ၣ်ဒုးတ့ၢ်တၢ်နီၤ ခံနံၣ်ဒီး အဲၣ်ဒိးပကတဲစးလဲၣ် ဟံးန့ၢ်က့ၤဝဲဒၣ်ရှဲးမ့ၢ်နီၤ, ရဲၣ်သဲးကတီၤက့ၤဝဲဒၣ်အသးနီၤ, ဘၣ်ဆၣ်ဒီးတဲဒၣ်နီၤ ထံရူၢ်ကီၢ်သဲးနီၤ တၢ်ဂ့ၢ်ကီဝဲအံၤန့ၣ် တၢ်ကဘၣ်ဘှါရှဲလၢထံရူၢ်ကီၢ်သဲးလီၤ. ဘၣ်ဆၣ်ဒီးပှၤလၢန့ၣ်တခီမ့ၢ်တအဲၣ်ဒိးဘှါရှဲလၢထံရူၢ်ကီၢ်သဲးနီၤ တၢ်ကတိၤဘၣ်ဒီး မ့ၢ်အဲၣ်ဒိးလၢ ဃုတၢ်အ့ၣ်လိာ်နီၤ အဲၣ်ဒိးဒုးတၢ်ယၤတၢ်ဒ်န့ၣ်အီၤဒ်န့ၣ် ပမၤတဘၣ်ဘၣ် ပခိးကွၢ်ဝဲဒၣ်အဝဲသ့ၣ်ခီၣ်ခးလီၤနီၤ. အဃိသတးန့ၣ် ရခၢၣ်န့ၣ် အဝဲသ့ၣ်ကျဲးစၢးဒုးအိၣ်ထီၣ်ဝဲဒၣ်တၢ်ပၢတၢ်ပြးဒီး ကျဲးစၢးသူၣ်ထီၣ်ဝဲဒၣ်နီၤ အပဒိၣ်ပပှၢ်သ့ၣ်မတၤသ့ၣ်နီၤ. အဃိသတးန့ၣ်နီၤ ခီဖျိလၢပယီၤသုးမုၢ်ဒၣ်ဝဲဆှၢအါထီၣ်ဝဲဒၣ်သုးမုၢ်သံၣ်ဘိနီၤ ကျိချံပှၤသးတၢ်သ့ၣ်တဖၣ်လၢ အဝဲသ့ၣ်တၢ်အိၣ်တၢ်ဆိးနီၤ အဝဲန့ၣ်ကီၢ်စဲၣ်ပူၤန့ၣ်နီၤ ယဆိကမိၣ်တယံာ်ဘၣ်စ့ၢ်ကီးနီၤ ရခၢၣ်ကီၢ်စဲၣ်စ့ၢ်ကီးတၢ်ဒုးန့ၣ်နီၤ ကအိၣ်ထီၣ်ဝဲဒၣ်သ့န့ၣ်လီၤ. Okay ဒီးတၢ်ကစီၣ်လၢအဂၤလၢအဝဲန့ၣ်နီၤ အဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်န့ၣ်နီၤ အိၣ်ဒံးဝဲဒၣ်အဃိန့ၣ်နီၤ ဒီးအဂၤတမံၤန့ၣ်နီၤ တဲဒၣ်လၢတနံၤညါအံၤန့ၣ် စကဲတိုင်းနီၤ စကဲတိုင်း ယင်းမာပင်မြို့နီၤ မြို့မရဲစခန်းဖဲန့ၣ်န့ၣ်နီၤ တပ်ကြပ်ကြီး ဇော်မင်းဝင်းနီၤ အဝဲန့ၣ် တပ်ကြပ်ကြီးတဂၤန့ၣ် ဟးစံၣ်ဖျိးဝဲဒၣ်လၢလါ August အသီ 20 အနံၤနီၤ 11 နၣ်ရံၣ်ဃၣ်ဃၣ်ထဲန့ၣ်နီၤ ဒီးဟးစံၣ်ကၠီၣ်ဝဲဒၣ်ကျိနီၤ လၢအမ့ၢ်ဒၣ် BA63 နီၤ အဝဲန့ၣ်တခိၣ် ဒီးအဆၣ်န့ၣ်အဖျၢၣ် 120 ဒီးစ့န့ၣ်နီၤ 490 ကလီၢ်နီၤ အကလီၢ် 490 ညါနီၤ ဘျီဒ်န့ၣ် ထူန့ၣ် 12 ပီၢ်ညါနီၤ အဃိသတးန့ၣ် ပှၤတဂၤအံၤဝံၤလဲၣ်ကူၣ်လီၤနီၤ ဒီးပှၤတဂၤအံၤန့ၣ်နီၤ တၢ်ဆိကမိၣ်တကမၣ်န့ၣ် လၢအံၤအဂီၢ်လၢအံၤနီၤ ပလံးတဂၤအံၤန့ၣ်နီၤ လၢ စကဲတိုင်းနီၤ ယင်းမာပင်မြို့နယ်နီၤ မြို့မရဲစခန်းနီၤ အကဲဝဲဒၣ်နီၤ တပ်ကြပ်ကြီးနီၤ ဇော်မင်းဝင်းဒၣ်ဝဲနီၤ အဝဲဟးစံၣ်ဒီးစံၣ်ကၠီၣ်ဃုာ်ဝဲဒၣ်ဒီး ကျိတခိၣ်အဆၣ်အဖျၢၣ် 120 နီၤ ဘျီဒ်န့ၣ်စ့န့ၣ်နီၤ အကလီၢ် 490 နီၤ ဒီးထူန့ၣ်နီၤ အပီၢ် 120 မ့ၢ်ဧါ sorry အပီၢ် 120 ဝဲလဲၣ် အတလၢခၢၣ်တၢ်ခါန့ၣ်နီၤ အဝဲန့ၣ်ထူန့ၣ်နီၤ အလိၣ် 120 ဟီနီၤ sorry တဲကမၣ်န့ၣ် ထူန့ၣ် 12 ပီၢ်နီၤ ထူ 12 ပီၢ်န့ၣ်နီၤ 12 ပိဿာ န့ၣ် တမ့ၢ်တၢ်စှၤဘၣ်နီၤ အဃိသတးန့ၣ်နီၤ တၢ်သ့ၣ်တဖၣ်အံၤန့ၣ် အဝဲဟးစံၣ်ကၠီၣ်ဝဲဒၣ်နီၤ ထူ 12 ပီၢ်နီၤ ဘျီဒ်န့ၣ် စ့န့ၣ်နီၤ အကလီၢ်န့ၣ်နီၤ 490 နီၤ ကျိဖျၢၣ်အဆၣ်မ့ၢ်နီၤ ကျိချံမ့ၢ်နီၤ 120 နီၤ ပှၤတဂၤဟဲစံၣ်ကၠီၣ်ဝဲဒၣ်နီၤ အဃိသတးန့ၣ် လဲၤအိၣ်ခိးအခိၣ်နီၤ လဲၤမၤန့ၢ်တံၢ်နီၤ အဃိသတးန့ၣ် ထူအဝဲန့ၣ် ပအိၣ်ဝဲဒၣ်လၢအမဲရကၤန့ၣ်နီၤ ပကၠီၤဒၣ်လၢအဝဲန့ၣ် pound န့ၣ် pound န့ၣ်နီၤ ကအိၣ်ဝဲဒၣ်လၢ နမ့ၢ်ကၠီၤဒၣ်လၢအပီၢ်န့ၣ် ကအိၣ်ဝဲဒၣ်တဝးထဲန့ၣ်လီၤနီၤ အဃိသတးန့ၣ် ထူ 12 ပီၢ်န့ၣ် ဖးအါညါနီၤ ကနၣ်ပှၤတဂၤအံၤဒ်အပျိၢ်တကူဘၣ်မၤသးနီၤ okay အဝဲန့ၣ်တခါနီၤ ဒီးအဂၤန့ၣ် အိၣ်ဒံးဝဲဒၣ်မတၤဒ်လဲၣ် တဲဝဲဒၣ်နီၤ တဲဝဲဒၣ် တ သ့ၣ်တဖၣ်အံၤ အဝဲသ့ၣ်လဲၤမၤန့ၢ်ဝဲဒၣ်ဖဲလဲၣ်နီၤ, ပလံးဒီးလဲၤမၤန့ၢ်ဝဲဒၣ်ထူသ့ၣ်တဖၣ်အံၤ စ့တဖၣ်တဘၢဘၢန့ၣ်ဖဲလဲၣ်နီၤ, ဒီးသုသ့ၣ်ညါလီၤ ပှၤသ့ၣ်တဖၣ်အံၤမ့ၢ်ဒၣ်တၢ်ဟုတၢ်ပျၢ်စ့ၢ်ကီးလီၤနီၤ. တဲဒၣ်လၢ ယင်းမာပင်ခရိုင်ရဲတပ်ဖွဲ့ နီၤ, မူခင်းနှိမ်နင်းရေးအဖွဲ့ နီၤ, တဲဒၣ်လၢလါ July အသီ 10 ဒၣ်ဝဲန့ၣ်နီၤ, ဂီၤခီနီၤ, မုံရွာ ဂန့်ဂေါ ကလေး ကျဲဖီခိၣ်န့ၣ်နီၤ, အဝဲသ့ၣ်ပတုာ်ဝဲဒၣ်သိလ့ၣ်လၢအဟးထီၣ်ဟးလီၤသ့ၣ်တဖၣ်နီၤ, ဒီးဟံးန့ၢ်ဝဲဒၣ်စ့နီၤ, ဒီးလၢပှၤပတုာ်စ့ၢ်ကီးဝဲဒၣ်ပှၤခံဂၤနီၤ, ဒီးဟံးန့ၢ်ဝဲဒၣ်တၢ်ထူးတၢ်တီၤသ့ၣ်တဖၣ်န့ၣ်နီၤ, ထူ 12 ပီၢ်ဝဲန့ၣ်နီၤ, စ့န့ၣ်နီၤ, အဝဲန့ၣ် အကလီၢ် 490 နီၤ. အဃိသတးန့ၣ် ကီၢ်ပယီၤန့ၣ်နီၤ, banking system န့ၣ် လၢအပူၤကွံာ်အနံၣ် 10 အိၣ်နာ်က့ အါတက့ၢ်ပှၤကမျၢၢ်န့ၣ်နီၤ, အါတက့ၢ်ပာ်စ့လၢအကစၢ်စုပူၤလီၤနီၤ. အဝဲန့ၣ်မ့ၢ်ဝဲဒၣ်တၢ်လီၤဘၣ်ယိၣ်တခါနီၤ, နပာ်စ့လၢစုပူၤဒီးန ကၠီၣ်ထီၣ်ကၠီၣ်လီၤကန့ၣ်ဒီး ပယီၤသုးဟံးဝဲဒၣ်ညီမးနီၤ. အဝဲန့ၣ်တခါနီၤ, ဒီးပဆၢမုၢ်လၢ်လၢပှၤတဂၤအံၤ ကဟဲစံးဝဲဒၣ်လၢ KNU တၢ်လီၢ်မးနီၤ, သ့ကွံာ်အထူတခါန့ၣ်နီၤ. ဒီးအဂၤတခါနီၤ, အဂၤတခါန့ၣ် တဲဒၣ်လၢ နေပြည်တော် နီၤ, နေပြည်တော် ဖဲန့ၣ်န့ၣ်နီၤ, တဲဒၣ်ဘိၣ်မူတဂၤ ဘၣ်တၢ်မၤသံဝဲဒၣ်အီၤနီၤ, တၢ်မၤသံဝဲဒၣ်အီၤ, ဒီးခဲအံၤန့ၣ် ဘၣ်တၢ်စံးဆ့ဝဲဒၣ်တၢ်ဂ့ၢ်တၢ်ကျိၤဝဲန့ၣ်နီၤ, ဒီးတၢ်မၤသံဒၣ်ဘိၣ်မူတဂၤန့ၣ်နီၤ, ကျိဟါမၢ်စ့ၢ်ကီးဝဲဒၣ်နီၤ, အခိၣ် 50 မးနီၤ, ဒီးတၢ်ဖီၣ်ဝဲဒၣ်နီၤ, ဗိုလ်မှူးချုပ်အဆင့်နီၤ, ဗိုလ်မှူးချုပ် ခံဂၤဒီးအဝဲန့ၣ် တၢ်စံးကွၢ်ဝဲဒၣ်အဝဲသ့ၣ်နီၤ, လၢလါ August 19 သီအနံၤနီၤ. အဃိသတးန့ၣ် တၢ်တၢထီၣ်တၢလီၤသ့ၣ်ကဲထီၣ်ဝဲဒၣ်အါမးလၢပယီၤသုးမုၢ်အပူၤနီၤ, ဒီးအဝဲန့ၣ်ခဲအံၤစ့ၢ်ကီး PDF သ့ၣ်တဖၣ်နီၤ, က့ၤကူၣ်သံက့ၤအဝဲသ့ၣ်နီၤ, အဃိန့ၣ်မၤပိၢ် အဝဲန့ၣ်တၢ်ဒုးတၢ်ယၤန့ၣ်နီၤ အိၣ်ဝဲဒၣ်သကုၤလီၤနီၤ. Okay, အဝဲန့ၣ်မ့ၢ်ဝဲဒၣ်နီၤ ထံလီၢ်ကီၢ်ပူၤ ကီၢ်ပယီၤနီၤ တၢ်ကစီၣ်အကလုာ်ကလုာ်သ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ် ဒီးပကလဲၤဝဲဒၣ်တၢ်ကစီၣ်ဆူညါတပတီၢ်န့ၣ်နီၤ အမ့ၢ်ဝဲဒၣ်နီၤ ထံဒိၣ်ကီၢ်လဲၢ်တၢ်ကစီၣ်နီၤ, ထံဒိၣ်ကီၢ်လဲၢ်တၢ်ကစီၣ်န့ၣ် ယအဲၣ်ဒိးလၢသုက pay ဝဲဒၣ် attention ခဲအံၤန့ၣ် Afghanistan တဖၣ် ကဟဲနုာ်ဝဲဒၣ်လၢကီၢ်အမဲရကၤပူၤနီၤ, ကဟဲနုာ်ဝဲဒၣ်လၢနီၤ အဝဲန့ၣ် ဆံးအါလဲၣ် ဒီးကဟဲအိၣ်ဝဲဒၣ်ဖဲလဲၣ်နီၤ, ဒီးအဝဲန့ၣ် ပဝဲလၢအမ့ၢ်စ့ၢ်ကီးဒၣ် immigrant သ့ၣ်တဖၣ်နီၤ, ဘၣ်သ့ၣ်သ့ၣ်ခါဆူညါန့ၣ် ပကမၤသကိးဘၣ်ဒၣ်ဒီးပှၤသ့ၣ်တဖၣ်အံၤနီၤ, challenge ကအိၣ်ဝဲဒၣ်မနုၤလဲၣ်နီၤ, သ့ၣ်တဖၣ်န့ၣ် ကဟ့ၣ်ခီဟ့ၣ်နီၤဝဲဒၣ်တၢ်ကစီၣ်အဃိသတးန့ၣ်နီၤ, အိၣ်ခိးဒိကနၣ်ဒၣ်တၢ်ကစီၣ်န့ၣ် I want to know more about the US Army, why they are came back to all in Afghanistan. Okay, the next news is about them. Okay, အဝဲန့ၣ်တၢ်ကစီၣ်ဆူညါတခါမ့ၢ်ဝဲဒၣ်တၢ်ဝဲန့ၣ် ပှၤမၤတၢ်ဂ့ၤန့ၣ် ထံၣ်တၢ်ဂ့ၤလီၤ, ခီဖျိလၢအမၤကမၣ်က့ၤပှၤကလုာ်အဃိ တၢ်ဒဲးဘးအီၤ BGF သ့ၣ်တဖၣ်နီၤ, လရာ်အိၣ်ခိးဝဲဒၣ်အခံနီၤ, အဝဲသ့ၣ်တဖၣ်န့ၣ်နီၤ. Okay, တၢ်ဘျုးဒိၣ်မးနီၤ, အိၣ်ခိးဒိကနၣ်ဒၣ်တၢ်ကစီၣ်ဆူညါတတီၤနီၤ, သးပ့ၤနီၣ်ဟ့ၣ်ဂံၢ်ဘါလၢ thumbs up တဂ့ၤ, ကွဲးလီၤဒၣ် comment နီၤ, သုမ့ၢ်ကွၢ်ဝဲဒၣ် Daily Karen News Channel ဆိကတၢၢ်တဘျီန့ၣ် subscribe စ့ၢ်ကီးလၢ channel ဖီလာ်န့ၣ်တက့ၢ်နီၤ.